ယဆၢဂ့ၤဆၢဝါယပှၤကလုာ်ကညီဖိလၢဒူလၢၢ်ခိၣ်ချၢခဲလၢာ်လီၤ. မ်သုကအိၣ်ဒီးတၢ်အိၣ်ဆူၣ်အိၣ်ချ့, တၢ်အီၣ်ကုးအီပှဲၤလၢသုတၢ်အိၣ်မူအပူၤန့ၣ်တက့ၢ်. အဝဲအံၤမ့ၢ်ဒၣ်ဖိသၣ်သုးက့ယဲၢ် အတၢ်ဆၢဂ့ၤဘၣ်သုန့ၣ်လီၤ. ဒီးခဲခဲအံၤန့ၣ် ယကဟဲတဲကဒီး ပှၤကညီအိၣ်ဆိးဖဲလဲၣ်, ဒီးဟဲက့ၤလီၤဖဲလဲၣ် အကုၢ်သၢန့ၣ်လီၤ. ဒီးလၢအပူၤကွံာ်န့ၣ် ယဟဲတဲအကုၢ်တၢဒီးခံန့ၣ်ဝံၤလံ. ဒီးခဲခဲန့ၣ် ယကဆဲးတဲဒီး ပှၤကညီဟဲက့ၤလီၤဖဲလဲၣ် အကုၢ်သၢန့ၣ်လီၤ. ဒီးတၢ်ဂ့ၢ်လၢယဟဲတဲပှၤကညီအိၣ်ဆိးဖဲလဲၣ်, ဒီးဟဲက့ၤလီၤဖဲလဲၣ် အကုၢ်ခံန့ၣ်, ပှၤကညီဟးထီၣ်ဝဲဒၣ်လၢ ကီၢ်လ့မထံး, ကီၢ်ဘၤဘူၤလိၣ်ဒီး အဝဲဟဲတုၤလီၤဝဲဒၣ်ဖဲ ကီၢ်မကိလံအၤ ဖဲချါနး 2197 နံၣ်, ဒီးအဝဲအိၣ်ဆိးဝဲဒၣ်လၢကီၢ်မကိလံအၤအပူၤန့ၣ် အနံၣ်အိၣ်ဝဲဒၣ် 180 နံၣ်ဃၣ်ဃၣ်န့ၣ်လီၤ. ဒီးဖဲအဝဲအိၣ်ဆိးဝဲဒၣ်လၢ ကီၢ်မကိလံအၤ လၢအနံၣ် 180 နံၣ်ဝံၤအလီၢ်ခံန့ၣ်, အဝဲဟးထီၣ်ကဒီး ဖဲန့ၣ်ဒီး သုးကဒီးအလီၢ်လၢတၢ်လီၢ်အသီတတီၤန့ၣ်လီၤ. ဒီးခဲခဲန့ၣ် ယကတဲဒၣ်အကုၢ်သၢလၢပှၤကညီဟးထီၣ်ကဒီးဖဲ ကီၢ်မကိလံအၤန့ၣ်လီၤ. ဒီးလဲၤဆူတၢ်လီၢ်အသီတတီၤ လၢအမ့ၢ်ဝဲဒၣ် ကီၢ်လီၤပၢၤတၢ်လီၢ်န့ၣ်လီၤ. ဒီးယကဆဲးတဲပှၤကညီဟးထီၣ် အိၣ်ဟဲက့ၤလီၤဖဲလဲၣ် အကုၢ်သၢန့ၣ် မ့ၢ်ဒၣ်ဒ်န့ၣ်လီၤ. ပှၤကညီအိၣ်ဆိးဝဲဒၣ်လၢကီၢ်မကိလံအၤ လၢအနံၣ် 180 ဝံၤအလီၢ်ခံန့ၣ်, ဖဲချါနး 2017 နံၣ်န့ၣ်, အဝဲသ့ၣ်န့ၣ်ဟးထီၣ်ဝဲဒၣ်လၢကီၢ်မကိလံအၤဒီး နုာ်လီၤဝဲဒၣ်ဆူ ကီၢ်လီၤပၢၤတၢ်လီၢ်န့ၣ်လီၤ. ပှၤကညီတဖၣ်အံၤ ဖဲအဝဲသ့ၣ်န့ၣ်ဟဲတုၤလီၤဝဲဒၣ်ဖဲကီၢ်မကိလံအၤအခါန့ၣ်, အဝဲသ့ၣ်ထံၣ်လိာ်အသးဒီး ပှၤထူလံၤဖိတဒူၣ်လၢအအိၣ်ဒီးအခိၣ်အနၢ်လၢအတၢ်ပၢဆှၢအီၤ ဒ်အလိၣ်အပာ်စီၤပၤဖိတဂၤအသိးလီၤ. ဒီးပှၤကညီတဖၣ်အံၤန့ၣ် ဘၣ်ပာ်ကဲဝဲဒၣ်စီၤပၤတဂၤအံၤဒီး ဘၣ်ဟ့ၣ်သွဲလၢအီၤ ဆံဆဲၣ်ပူတပူ လၢတနံၣ်တဘျီလီၤ. ဒ်ပစံးတၢ်အသိး, အဆၣ်ဖိကီၢ်ဖိမ့ၢ်ဖှံလီၤဝဲဒၣ် 10 ဒုန့ၣ်, ဘၣ်ဟ့ၣ်ဝဲတဒုလီၤ. ဒီးလၢတၢ်ဟးထီၣ်လၢခုၣ်ပူၤသံၣ်ပူၤတဖၣ်န့ၣ်, ဆံဆဲၣ်ပူတပူန့ၣ် ဘၣ်ဟ့ၣ်စ့ၢ်ကီး တၢ်ခိတၢ်သွဲဆူစီၤပၤတဂၤအအိၣ်န့ၣ်လီၤ. ပှၤကညီတဖၣ်အံၤန့ၣ် အဝဲသ့ၣ်အိၣ်ဆိးဝဲဒၣ်ဖဲကီၢ်မကိလံအၤအပူၤန့ၣ် ဂုၤထီၣ်ပသီထီၣ်ဝဲအဃိ, ဘၣ်သုးအသးလၢတၢ်လီၢ်တတီၤဘၣ်တတီၤ လၢကီၢ်မကိလံအၤဒီတဘ့ၣ်ညါအပူၤလီၤ. ဒီးမ့ၢ်လၢပှၤကညီဖိတကလုာ်အံၤန့ၣ် အဝဲသ့ၣ်အါထီၣ်ဂီၢ်ထီၣ်ဝဲအဃိ, ပှၤထူလံၤဖိအစီၤပၤတဂၤအံၤ ဘၣ်ယိၣ်ဝဲဒၣ်လၢပှၤကညီဖိတဖၣ် ကကဲထီၣ်ဘၣ်ဖုးအဒုၣ်အဒါအဃိ, အဝဲသ့ၣ်န့ၣ် မၤလီၤပြံလီၤပြါဒီးမၤဆူၣ်မၤစိးပှၤကညီဒီး မၢကဲကုၢ်ဝဲဒၣ်ပှၤကညီတနီၤနီၤလီၤ. ဒီးမ့ၢ်လၢတၢ်ဂ့ၢ်ဒ်အံၤအဃိန့ၣ်, ပှၤကညီသ့ၣ်တဖၣ်န့ၣ် တူၢ်ဝဲတန့ၢ်ခီၣ်ဝဲတကဲဘၣ်ဒီး, မ့ၢ်လၢတအဲၣ်ဒိးတၢ်အ့ၣ်လိာ်ဆိးက့ဒီးတၢ်ဒုးတၢ်ယၤဘၣ်အဃိ, အဝဲသ့ၣ်ဟးထီၣ်ဝဲဒၣ်ဖဲကီၢ်မကိလံအၤ ဖဲချါနး 2017 နံၣ်ဒီး သုးလီၤအသးဆူကလံၤထံးမုၢ်နုာ်တခီဒီး, အဝဲသ့ၣ်ဘၣ်ခီဂာ်ဝဲဒၣ်ကစၢၢ်ကလိ ထံကျိထံကွၢ် ပျီမုၢ်ကနၢ မၢမ့ၣ်ပျီသယုၢ် ကီၢ်ဘံၣ် ခဲအံၤတၢ်ကိးအီၤလၢကီၢ်ဘံၣ် desert တတီၤဘၣ်တတီၤ လၢ 4 နံၣ်အတီၢ်ပူၤဝံၤဒီး, အဝဲသ့ၣ်န့ၣ် နုာ်လီၤဝဲဒၣ်ဆူကီၢ်လီၤပၢၤ ခဲအံၤတၢ်ကိးအီၤလၢ မုၢ်ထီၣ်တၢၣ်ကံၣ်စတၢ် မ့ၢ်မးတရူးတၢၣ်ကံၣ်စတၢ်အပူၤဖဲ ချါနး 2013 နံၣ်န့ၣ်လီၤ. မုၢ်ထီၣ်တၢၣ်ကံၣ်စတၢ် တၢ်ကိးစ့ၢ်ကီးဝဲလၢ တရူးတၢၣ်ကံၣ်စတၢ်တဘ့ၣ်အံၤန့ၣ် လၢပျၢၤန့ၣ် ပှၤကညီကိးဝဲဒၣ်လၢ ကီၢ်လီၤပၢၤဒီး ခဲအံၤန့ၣ် မ့ၢ်ဝဲတၢ်လီၢ်တၢ်ကျဲ အိၣ်လၢ လီဘနိၣ်အမုၢ်ထီၣ်တခီတကပၤန့ၣ်လီၤ. ပှၤကညီကိးလီဘနိၣ်လၢ လီဘနိၣ်န့ၣ် မ့ၢ်လၢအအိၣ်လၢကီၢ်လီၤပၢၤအပူၤဒီး ဒ်ပစံးတၢ်အသိး တၢ်လီၢ်တၢ်ကျဲလၢအလီၤပၢၤ လၢကစၢၢ်ကလိအိၣ်ဝးတရံးအီၤသၢကပၤ လၢကလံၤစိး, မုၢ်နုာ်ဒီးကလံၤထံးသၢကပၤန့ၣ်လီၤ. ဒီးလၢမုၢ်နုာ်တကပၤန့ၣ် မ့ၢ်ဝဲမၢမ့ၣ်ပျီသယုၢ် ကီၢ်ဘံၣ်အသရ့ၣ်ထံလီၤ. ပှၤကညီကိးကီၢ်လီၤပၢၤ လီၤပၢၤ country ဒီး လီဘနိၣ်န့ၣ် ပှၤတရူးဖိအနၢ်ပူၤန့ၣ် အတၢ်သီၣ်ဘၣ်အီၤလၢ ကီၢ်လီၤ Lom country ဒီးလီဘနိၣ်ဒီး လၢပှၤအံၣ်တလံၤဖိအနၢ်ပူၤန့ၣ် အတၢ်သီၣ်ဘၣ်အီၤလၢ ကီၢ်ကၠီ country ဒီးကၠီပနိၣ်န့ၣ်လီၤ. ဒီးဒ်န့ၣ်အသိးန့ၣ် မ့မ့ၢ်ပျီသယုၢ် ကိဘံၣ် ကိဘံၣ်ဒၢးစၢၤန့ၣ် ပှၤကညီကိးဝဲဒၣ်လၢကီၢ်ဘံၣ်, မ့မ့ၢ်ပှၤတၤတၢ်ဖိအနၢ်ပူၤတခီန့ၣ် အတၢ်သီၣ်ဘၣ်အီၤလၢ ကိဘံၣ် မ့တမ့ၢ်ခိဘံၣ်, ဒီးလၢပှၤအံတလံးဖိအနၢ်ပူၤန့ၣ် အတၢ်သီၣ်ဘၣ်အီၤလၢ ဆၣ်မိၣ်, ဒီးမ့မ့ၢ်လၢပှၤတရူးဖိအနၢ်ပူၤန့ၣ် အတၢ်သီၣ်ဘၣ်အီၤလၢစၢ်မိၣ်, ဒီးလၢပှၤအဲကလံးဖိအနၢ်ပူၤန့ၣ် အတၢ်သီၣ်ဘၣ်အီၤလၢ ကိဘံၣ်လီၤ. အဒိပှၤတရူးဖိအကီၢ် ကါသ့ၣ်န့ၣ် ပှၤကလုာ်ဂၤကိးဝဲဒၣ်လၢ ကါသဲၣ်, ကါတ့ၣ်, ကါတၢ်လီၤ. ဒီးပမ့ၢ်ဖးဝဲဒၣ်လံာ်တၢ်စံၣ်စိၤတဲစိၤလၢ ဘၣ်တၢ်ကွဲးအီၤလၢအဲကလံးအကျိာ်န့ၣ် ပကထံၣ်ဘၣ်လၢတၢ်လီၢ်တၢ်ကျဲအမံၤအသၣ်သ့ၣ်တဖၣ်အံၤန့ၣ် မ့ၢ်နာ်သက့တၢ်လီၢ်တပူၤဃီန့ၣ် ကိးဝဲကွဲးဝဲအမံၤအသီၣ်အါမးဒီး တဒ်သိးလိာ်အသးဒီး လီၤဆီလိာ်စ့ၢ်ကီးအသးန့ၣ်လီၤ. ကီၢ်ဘံၣ်တဘ့ၣ်အံၤန့ၣ် ပှၤကညီကိးဝဲပျီမုၢ်ကနၢ, မ့မ့ၢ်ပျီသယုၢ်ဖးလဲၢ်တဘ့ၣ်အံၤ လၢကီၢ်ဘံၣ်န့ၣ် အဂ့ၢ်ဟဲဝဲဒ်အံၤလီၤ. ပမိၢ်ပပှၢ်တဖၣ် စံးဃဲၤစံးဝဲဒၣ်လၢ သုးခိၣ်မုၢ်ဃါ တၢ်ဝံတၢ်နါတဖၣ်အိၣ်ဝဲဒၣ်လၢ ပျီမုၢ်ကနၢတဘ့ၣ်အံၤအပူၤလီၤ. ဒီးဖဲပှၤလဲၤတၢ်က့ၤတၢ်တဖၣ် ခီဂာ်ဝဲဒၣ်ပျီတဘ့ၣ်အံၤလၢမုၢ်ဆါခီအခါန့ၣ် ပှၤမ့ၢ်အ့ၣ်ဆါဆံးဆါဒီး အိၣ်ဘှံးအိၣ်သါဒီး မံခ့မံသပ့ၤဘၣ်အသးဒီး အိၣ်တ့ၢ်လၢကျဲလၢတၢ်လီၢ်ခံဒီး ပှၤလဲၤတၢ်လၢညါတဖၣ် လဲၤတၢ်အခံတဒၢန့ၣ် ပှၤအိၣ်တ့ၢ်လၢခံတဖၣ်န့ၣ် နၢ်ဟူဘၣ်ဝဲဒၣ်တၢ်ကလုၢ်သီၣ်ဒ် ပှၤကိးအမံၤသီၣ်အသိးဒီး ပှၤကိးတၢ်အကလုၢ်န့ၣ် သီၣ်ဒ်သိးဒီး အသကိးလဲၤတၢ်လၢညါတဖၣ်အကလုၢ်လၢ အနၢ်ဟူဘၣ်ညီနုၢ်ဝဲဒီး ဆိကမိၣ်ကမၣ်ဝဲလၢအမ့ၢ်အသကိးလဲၤတၢ်လၢညါတဖၣ်ကိးအီၤဒီး အဝဲသ့ၣ်န့ၣ် လဲၤဝဲဒၣ်လိၤလိၤဆူတၢ်ကလုၢ်သီၣ်တခီဒီး ဟးဖျိးကမၣ်ဝဲဒၣ်ကျဲဒီး လၢအတသ့ၣ်ညါလၢ ကဘၣ်လဲၤဝဲဒၣ်ဖဲလဲၣ်ဖဲလဲၣ် ဒီးကဘၣ်လဲၤဝဲဒၣ်ဆူလဲၣ်ဆူလဲၣ်ဒီး ဘၣ်အိၣ်တ့ၢ်ဝဲဒၣ်လၢ ပျီသယုၢ်အပူၤ လၢတၢ်ဟးဂူာ်ဟးဂီၤအပူၤလီၤ. ဒီးတဘျီဘျီလၢမုၢ်နၤခီန့ၣ် အဝဲသ့ၣ်န့ၣ် နၢ်ဟူဘၣ်ဝဲဒၣ်ဆၣ်ဖိကီၢ်ဖိဒီး ပှၤလဲၤတၢ်က့ၤတၢ်အခီၣ်သီၣ် လၢကျဲအဃၢၤမ့ၢ်ဂ့ၤ, လၢကျဲအဂၤတဘိမ့ၢ်ဂ့ၤ, ဒီးအဝဲသ့ၣ်န့ၣ် ဆိကမိၣ်ဝဲဒၣ်လၢ ပှၤလဲၤတၢ်က့ၤတၢ်အခီၣ်သီၣ်န့ၣ် မ့ၢ်ဒၣ်အသကိးလဲၤတၢ်ဒီး လဲၤပိာ်ဝဲအခံလီၤ. ဘၣ်ဆၣ်ဒီး တုၤမ့ၢ်မုၢ်ဆ့ၣ်ဝါထီၣ်န့ၣ် အဝဲသ့ၣ်သ့ၣ်ညါဝဲလၢ တၢ်သီၣ်န့ၣ် ဆှၢကမၣ်ဆှၢဟးဖျိးအီၤဆူ တၢ်ကီတၢ်ခဲတၢ်ဟးဂူာ်ဟးဂီၤလီၤ. ဒီးတဘျီဘျီန့ၣ် သုးခိၣ်မုၢ်ဃါတၢ်ဝံတၢ်နါတဖၣ်အံၤ လီၣ်ဖျါထီၣ်အက့ၢ်အဂီၤဒ် အမ့ၢ်ပှၤလဲၤတၢ်တဖုန့ၣ် အတံၤသကိးဒီး ကိးဝဲဒၣ်ပှၤသ့ၣ်တဖၣ်န့ၣ်အမံၤ ဒ်အဝဲသ့ၣ်သ့ၣ်ညါသ့ၣ်ခိၣ်လိာ်အသးဒီး ဂုာ်ကျဲးစၢးဝဲလၢ ကဆှၢဟးဖျိးဆှၢကမၣ်ပှၤလဲၤတၢ်တဖုန့ၣ်န့ၣ်လီၤ. ဒီးတဘျီဘျီန့ၣ် ပှၤလဲၤတၢ်က့ၤတၢ်သ့ၣ်တဖၣ်န့ၣ် တၢ်မၤအသးလၢ ဒ်အဝဲသ့ၣ်ထံၣ်ဝဲဒၣ်လၢပှၤသုးဖိတဖု ဟဲလၢအမဲာ်ညါအသိးအဃိ ပျံၤဝဲလၢအတၢ်ကဂုာ်န့ၢ်အတၢ်ဖိတၢ်လံၤဒီး ဟးဃ့ၢ်ဟးဆှဲးဝဲဒီး တထံၣ်လၢကျဲဧိၤအဃိ အိၣ်တ့ၢ်လၢ ပျီသယုၢ်အပူၤဒီး လီၤဒိမ့ၤလီၤဒိထံဒီးသံဝဲဒၣ်လီၤ. တဘျီဘျီပှၤလဲၤတၢ်က့ၤတၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် နၢ်ဟူဝဲဒၣ်လၢပှၤသူၣ်ဝံၣ်သးဆၢတၢ် ပှၤအူပံၤပှီၢ်ဒၢအသီၣ် သီၣ်ဝဲဒၣ်အကလုာ်ကလုာ်ဒီး ပှၤဒိတၢ်တီၤတၢ်ဒီး ပှၤလဲၤတၢ်သ့ၣ်တဖၣ်န့ၣ် ပျံၤအီၤအဃိ ဘၣ်အိၣ်တီၢ်လၢတၢ်လဲၤတၢ်က့ၤလၢပျီသယုၢ်အပူၤလီၤ. ဒီးပှၤလဲၤတၢ်ဖိလၢပျီသယုၢ်အပူၤတဖၣ်န့ၣ် တချုးအမံလၢမုၢ်နၤခီအဆၢကတီၢ်ဘၣ်န့ၣ် အဝဲသ့ၣ်န့ၣ် ဘၣ်မၤပနီၣ်မၤဃါပာ်စၢၤ တၢ်ပနီၣ်အကျဲလၢ ကဘၣ်လဲၤကဒီးဝဲဆူညါ လၢမုၢ်ဆ့ၣ်ဝါထီၣ်အဂီၢ်န့ၣ်လီၤ. ဒီးအဆၣ်ဖိကီၢ်ဖိလၢအဝံအလီၢ်အကျဲတဖၣ်န့ၣ် ပှၤဆှၢထီၣ်ပာ်ဝဲပျံၤ နီၣ်တိာ်ကျိာ် ဒွဲၣ်လဲလၢအကိာ်လိၤ ဒ်သိးမ့ၢ်ဟးဖျိးမ့ၢ်ဟးကမၣ်ကျဲန့ၣ် ကနၢ်ဟူဘၣ်ဝဲအတၢ်ပှ့ၤသီၣ် ဒီးဒွဲၣ်လဲအသီၣ်အဂီၢ်န့ၣ်လီၤ. ဒီးမ့ၢ်လၢသုးခိၣ်မုၢ်ဃါ တၢ်ဝံတၢ်နါသ့ၣ်တဖၣ် မၤတံာ်တာ်အတၢ်လဲၤကျဲအဃိ ပှၤလဲၤတၢ်က့ၤတၢ်တဖၣ် ဟးဖျိးဟးကမၣ်ကျဲဒီး သံတီၤဝဲဒၣ်လၢပျီသယုၢ်တဘ့ၣ်အံၤအပူၤဒီး ဆၣ်ဖိကီၢ်ဖိဒီး ပှၤကညီအဃံအကွဲသ့ၣ်တဖၣ်န့ၣ် ဘၣ်တၢ်ထံၣ်န့ၢ်အီၤတဘျုးပူၤတဘျုးတီၤလီၤ. ဒီးလၢမဲမုာ်ပျီသုယုၢ်တဘ့ၣ်အံၤအပူၤန့ၣ် သုးခိၣ်မုၢ်ဃါတၢ်ဝံတၢ်နါတဖၣ်န့ၣ် လဲၤတၢ်က့ၤတၢ် မၤအကလုၢ်သီၣ် သူၣ်ဝံၣ်သးဆၢ မၤလုၢ်အထါ အူပှံၤပှီၢ်ဒၢ ကိးပှၤမံၤ မၤတံာ်တာ်ဝဲဒၣ်ပှၤလဲၤတၢ်က့ၤတၢ်သ့ၣ်တဖၣ်နာ်သက့ ပှၤတထံၣ်အမိၢ်ပှၢ် ပှၤတထံၣ်အနီၢ်ခိနီၢ်ခီဘၣ်. မၤအသးဒ်ပှၤအိၣ်ခူသူၣ်လၢတၢ်လီၢ်တၢ်ကျဲလၢအဘံၣ်အဘၢ လၢပှၤထံၣ်အီၤတသ့ဘၣ်. ဒီးလၢတၢ်အံၤအဃိန့ၣ် ပျီမုၢ်ကနၢ မဲမုာ်ပျီသုယုၢ်ဖးလဲၢ်တဘ့ၣ်အံၤန့ၣ် ပှၤကညီကိးအီၤလၢကီၢ်ဘံၣ်လီၤ. ဒီးကီၢ်ဘံၣ်အခီပညီအဂၤတမံၤန့ၣ် မ့ၢ်ဝဲတၢ်လၢပဆိကမိၣ်ဒီးသ့ၣ်ညါလၢပှၤအိၣ်လၢကီၢ်တဘ့ၣ်န့ၣ်အပူၤ နာ်သက့ ပှၤသ့ၣ်တဖၣ်န့ၣ် အိၣ်ဘံၣ်အိၣ်ဘၢဝဲဒီး ပတထံၣ်အမိၢ်ပှၢ်အနီၢ်ကစၢ်ဘၣ်. ဒီးကီၢ်ဘံၣ်တဘ့ၣ်အံၤန့ၣ် ပှၤကညီခီဂာ်ဘူးဒၣ်ထဲအသရ့ထံဒီးဖဲအတီၢ်ပူၤအံၤတတီၤတီၤန့ၣ်လီၤ. တၢ်လၢကီၢ်လီၢ်ပၢၤန့ၣ် လၢပျၢၤန့ၣ် ထံဂ့ၢ်နိဂ့ၢ် လၢပှဲၤဝဲဒီးအထုးအစီ ဟီၣ်ခိၣ်ကပံာ်န့ၣ် ပှဲၤဝဲဒီးတပံၤတမါ လါဟ့သံကစဲးဒီး ဂ့ၤဝဲဒၣ်လၢ ပှၤကညီကသူၣ်ကဖျးအီၣ်တၢ်ဒီး ဆၣ်ဖိကီၢ်ဖိကအီၣ်အဆၣ်အဂီၢ်လီၤ. ဒီးလၢတၢ်အံၤအဃိန့ၣ် ပှၤကညီသ့ၣ်တဖၣ်န့ၣ် အိၣ်ဆိးဝဲဒၣ်ဖဲကီၢ်တဘ့ၣ်အံၤန့ၣ်အပူၤ ယံာ်ဝဲဒၣ်အနံၣ်လၢအကယၤအဖီခိၣ်လီၤ. ကီၢ်လီၢ်ပၢၤအံၤ လၢပျၢၤန့ၣ် လၢပှဲၤဝဲဒီးတၢ်ဖံးအီၣ်မၤအီၣ်အဂီၢ်ဒီး ပှၤအိၣ်ဝဲဆိးဝဲလီၤ. နာ်သက့တၢ်လီၢ်တၢ်ကျဲလၢပှၤအိၣ်ပှၤဆိးဝဲသ့ၣ်တဖၣ်န့ၣ် တဒံၣ်အလီၢ်လၢပျၢၤဒီး လဲလိာ်အသးန့ၣ် Doctor စဝံးဟဲဒံၣ် လၢအမ့ၢ်ဝဲဒၣ်ပှၤစွံဒၢးဖိ ပှၤဖးဒိၣ်တဂၤလၢ အဃုထံၣ်ကီၢ်တဂၤန့ၣ် အုၣ်အသးဒ်အဖီလာ်အံၤအသိးန့ၣ်လီၤ. အဝဲစံးဝဲဒၣ်လၢ ပသ့ၣ်ညါလၢနိၣ်တဖၣ် သုးအလီၢ်အကျဲလၢတၢ်ဆၢကတီၢ်တဘျီဒီးတဘျီအပူၤန့ၣ်လီၤ. ဒီးနိၣ်လီၤလံၤလၢအမ့ၢ်ဝဲဒၣ် လီပနိၣ် လၢမၢ်ကိၣ်ပိလိၣ် ပှၤလဲၤတၢ်က့ၤတၢ်ဖးဒိၣ်တဂၤ လဲၤထံၣ်ဘၣ်အီၤလၢအပူၤကွံာ် အနံၣ် 620 အဖီခိၣ်န့ၣ် ခဲခဲအံၤန့ၣ် ဃ့ထီၣ်ကွံာ်ဝဲဒၣ်ဆှးကဒါလီၤ. လၢပျၢၤကီၢ်တဘ့ၣ်အံၤ လီပနိၣ် ကမ့ၢ်တ့ၢ်လံကီၢ်လၢအလၢပှဲၤဒီးအထုးအစီ ဒီးကီၢ်လၢအအီၣ်ကုၢ်အီပှဲၤလီၤ. အဂ့ၢ်ဒ်အံၤ, ဖဲ Doctor ဟဲဒံၣ် လဲၤတၢ်လၢခံတဘျီ ဖဲ ခ.န 1899 နံၣ်ဒီး 1920 နံၣ်အဘၢၣ်စၢၤန့ၣ် အဝဲထံၣ်ဝဲဒၣ်လၢခူဝ့ၢ် တၢ်ဘူၣ်တၢ်ဘါအလီၢ် သရိာ်စိမိၤဒီး တၢ်အိၣ်တၢ်ဆိးအလီၢ်အကျဲတဖၣ်ဖဲ နိၣ်ပနိၣ် လၢပျၢၤတနိၣ်အံၤအကၢၢ်ခိၣ် လၢကလံၤစိးတခီန့ၣ်လီၤ. ဖဲလါဖ့ၤဘြူၤအါရံၤ 1895 နံၣ်န့ၣ် Doctor စဝံးဟဲဒံၣ် လၢအမ့ၢ်ပှၤဖးဒိၣ်ဃုထံၣ်ကီၢ်တဂၤ စးထီၣ်ဟးထီၣ်ဆူမုၢ်ထီၣ်တခီ လၢကဟးဆှၣ် ပျီသယုၢ်တၢ်ကလၤ မခဲနိ ခဲအံၤ ပျီသယုၢ်တရံး လၢညါကီၢ်လီၤပၢၤ လၢအအိၣ်လၢ တရူးတကံၢ်စတၢ်အမနုၤတခီဒီး တိၤထီၣ်အသးဆူမုၢ်ထီၣ်ဒီး နုာ်လီၤဝဲဒၣ်ဆူကီၢ်ဘံၣ် ခဲအံၤ မဲမုာ်ပျီသယုၢ်ကိၢ်ဘံၣ် မ့တမ့ၢ်စါမိၢ်အပူၤလီၤ. ဒီးတၢ်လီၢ်တၢ်ကျဲတဖၣ်အံၤ မ့ၢ်ဒ်ကီၢ်အ့စၣ်အမဲမုာ်ပျီသယုၢ် Sahara Desert အိၣ်လၢကီၢ်အၤဖရံကၤကလံၤစိးအသိးလီၤ. အခါခဲအံၤ မ့ၢ်နာ်သက့ပျီသယုၢ်လၢ ပမုၢ်လၢ်သးခုလၢ တၢ်အိၣ်တၢ်ဆိးအလီၢ်အကျဲအဂီၢ်တသ့ဘၣ်န့ၣ် တဘျီန့ၣ် မ့ၢ်တၢ်လီၢ်လၢအထုးအစီဂ့ၤလၢ ပှၤလုၢ်ဂ့ၤလၢ်ဂ့ၤ ပှၤယံၤပှၤစ့အိၣ်ဝဲဆိးဝဲအဂီၢ်လီၤ. ဒီးတၢ်ဂ့ၢ်လၢယဟဲတဲ ပှၤကညီအိၣ်ဆိးဖဲလဲၣ် ဒီးအိၣ်ဟဲက့ၤလီၤဖဲလဲၣ် အကုၢ်သၢန့ၣ် ယကပာ်ပတုာ်ဘၣ်စၢၤဖဲဖဲအံၤန့ၣ်လီၤ. ဒီးလၢခံန့ၣ် ယကဟဲကတဲကဒီး ပှၤကညီအိၣ်ဆိးဖဲလဲၣ် ဒီးအိၣ်ဟဲက့ၤလီၤဖဲလဲၣ် အကုၢ်လွံၢ်န့ၣ်လီၤ. ဒီးပှၤကညီအိၣ်ဆိးအခီၣ်ထံးလၢပျၢၤန့ၣ် အိၣ်ဝဲဒၣ်လၢကီၢ်လၢၢ်မုၢ်ထံး ကီၢ်ဘၤဘူလိၣ်, ဒီးအဝဲဟးထီၣ်ဝဲဒၣ်ဖဲ ကီၢ်လၢၢ်မုၢ်ထံး ကီၢ်ဘၤဘူလိၣ် ဖဲ ခ.န 2234 နံၣ်, ဒီးအဝဲဟဲတုၤလီၤဝဲဒၣ်ဖဲ ကီၢ်မကိလံအၤ ဖဲ ခ.န 2197 နံၣ်န့ၣ်, လၢအဝဲဟဲတၢ် တၢ်ဒ့ၣ်စၢၤယံာ်ဝဲဒၣ် 37 နံၣ်န့ၣ်လီၤ. ဒီးပှၤကညီန့ၣ် ဟဲတုၤလီၤဝဲဒၣ်ဖဲကီၢ်မကိလံအၤ ဖဲ ခ.န 2197 နံၣ်, ဒီးအိၣ်ဆိးဝဲဒၣ်ဖဲကီၢ်မကိလံယၤအပူၤ လၢအနံၣ် 180 အတီၢ်ပူၤ ဝံၤအလီၢ်ခံဒီး အဝဲဟးထီၣ်ဝဲဒၣ်ဖဲကီၢ်မကိလံယၤ ဖဲချါနၣ် 2017 နံၣ် ဒီးဟဲတုၤလီၤဝဲဒၣ်ဖဲ ကီၢ်လီၤပၢၤ ဖဲချါနၣ် 2013 နံၣ် ဒီးလၢအဝဲလဲၤတၢ် တၢ်ဒ့ၣ်စၢၤယံာ်ဝဲဒၣ် 4 နံၣ်အတီၢ်ပူၤန့ၣ်လီၤ. ဒီးပှၤကညီန့ၣ် နုာ်လီၤအိၣ်ဆိးဝဲဒၣ်ဖဲ ကီၢ်လီၤပၢၤ ဖဲချါနၣ် 2013 နံၣ် ဒီးအဝဲအိၣ်ဆိးဝဲတၢ်လီၢ်ဖဲန့ၣ်ဝံၤဒီး ဟးထီၣ်ကဒီးဝဲဖဲ ကီၢ်လီၤပၢၤလၢချါနၣ် 1866 နံၣ် ဒီးအဝဲအိၣ်ဆိးဝဲဒၣ်ဖဲ ကီၢ်လီၤပၢၤန့ၣ် ယံာ်ဝဲဒၣ် အနံၣ် 147 နံၣ်ဃၣ်ဃၣ်န့ၣ်လီၤ. ဒီးလၢခံန့ၣ် ယကဟဲတဲဒုးနၢ်ဟူယဒီပုၢ်ဝဲၢ်လၢ ပှၤကညီနုာ်လီၤအိၣ်ဆိးလၢ ကီၢ်လီၤပၢၤဝံၤအလီၢ်ခံဒီး အဝဲဟးထီၣ်ဝဲဒၣ်ဖဲကီၢ်လီၤပၢၤ ဖဲချါနၣ် 1866 နံၣ်ဒီး နုာ်လီၤဝဲဒၣ်ဆူ ကီၢ်လၢအမ့ၢ်ဝဲဒၣ် ကီၢ်သံဘီသံမုၢ်အပူၤန့ၣ်လီၤ. ဒီးလၢတၢ်န့ၣ်အဃိန့ၣ် ယမၤပတုာ်ဘၣ်စၢၤဖဲဖဲအံၤဒီး ယအဲၣ်ဒိးစံးလၢ ယဒီပုၢ်ဝဲၢ်ကိးဒံနီၢ်ဂၤဒဲး ကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်အီၣ်ကုၢ်အီပှဲၤလၢ သုတၢ်အိၣ်မူအပူၤ တဂၤဒီးတဂၤန့ၣ် မ့ၢ်ဒၣ်ယတၢ်ဆၢဂ့ၤအဒိၣ်အါန့ၣ်လီၤ. လၢခံန့ၣ် ယအဲၣ်ဒိးစံးဝဲဒၣ်လၢ မ်တၢ်တံၤတၢ်တီအကစၢ် ကအံးလီၤကကွၢ်လီၤ ယဒီပုၢ်ဝဲၢ်ကိးဒံနီၢ်ဂၤဒဲး ဆူအတၢ်မၤ ခီအတၢ်ထွဲ မ်ကစၢ်ယွၤ ကလဲၤတၢ်ဒီးသု တုၤလၢတၢ်လၢတၢ်ပှဲၤတစုန့ၣ် မ့ၢ်ဒၣ်ဖိသၣ်သုးက့ယဲၢ် အတၢ်ဆၢဂ့ၤအဒိၣ်အါန့ၣ်လီၤ.